တဟါအံၤဒုး ဖုဖုမံၤလၤဟဲတဲအီၤတၢ်လၢပျၢၤဖိတဖျၢၣ်လီၤ. ဖုဖုမံၤလၤဟဲတဲအီၤဒီးတၢ်လၢပျၢၤဖိတဖျၢၣ်လီၤ. ဖိသ့ၣ်လံၤသ့ၣ်အိၣ်လၢကီၢ်ပူၤလၢကီၢ်ချၢ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤကိးဂၤဒဲး, ကိးကနၣ်ဖုမံၤလၤတၢ်လၢပျၢၤန့ၣ် အံၤဒုးဖုမံၤလၤကဟဲတဲဝဲဒၣ်နီၣ်ဘျ့ၣ်, စီၤပၤဖိမုၣ်တၢ်နီၣ်ဘျ့ၣ်ဒီး ပှၤဖိၣ်ဃဲသိၣ်ဂဲၤနီၤ, ဖိၣ်ဃဲသိၣ်ဂဲၤလီၤ. တထံၣ်န့ၣ်ဒုး ဒ်သိးလၢ နီၣ်ဘျ့ၣ်န့ၣ် မ့ၢ်ပဒၣ်လၢပှၤစီၤပၤဖိမုၣ်တဒါနၤဧၢ, တဲပျးဝဲဒၣ်ဒုး နီၣ်ဘျ့ၣ်န့ၣ်ဒုး ဝဲဒၣ်အိၣ်ဝဲလၢ စီၤပၤကူစီၤပၤဝ့ၢ် ကဲဝဲလၢစီၤပၤဖိမုၣ် ကဲစီၤပၤဖိတဒါန့ၣ်, နထံၣ်န့ၣ်ဒုး စီၤပၤ နီၣ်ဘျ့ၣ်န့ၣ်ဒုး အိၣ်လၢဝ့ၢ်ပူၤန့ၣ် ထံၣ်န့ၣ်ဒုး တနံၤတခီန့ၣ်ဒုး ဒ်သိးလၢနီၣ်ဘျ့ၣ်န့ၣ်ဒုး ကလဲၤလီၤဟးလၢအသံၣ်ကျိၤဖီကျိၤန့ၣ်ဒုး နီၣ်ဘျ့ၣ်န့ၣ် လဲၤလီၤဟးဒီးအပျဲၢ်ဒီးအဘီၣ်လၢအသံၣ်ကျိၤဖီကျိၤန့ၣ် နထံၣ်န့ၣ် လဲၤလီၤဟးဝဲလၢအသံၣ်ကျိၤဖီကျိၤဘျီဒုး ဟးလိာ်ကွဲဟးကွၢ်ဟးဆှၣ်လၢအဖီကျိၤဃၢၤန့ၣ် ဝးဝးဝးန့ၣ် အဝဲကွၢ် ထံၣ်န့ၣ်ဒုးဝဲဆ့ၣ်နီၤတဲသကိးဒၣ် ယံာ်ယံာ်တဲဝဲဒၣ်ညီအပျဲၢ်န့ၣ် မုၢ်ဘၣ်လီၤဒုး မုၢ်ဟါလီၤထီၣ်ကယီကယီ မုၢ်ဟါလီၤထီၣ်ကယီကယီန့ၣ် ကွၢ်ဒီးနါကိၢ်လံဖးဒိၣ်တဘ့ၣ်ဟဲယူၤဒီး အဂၤဒီးနါကိၢ်လံဒီးဆံး တနံၤဝဲတဘ့ၣ်န့ၣ်ဒိၣ်မး ကွၢ်တဲဝဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ သုကွၢ်ကွၢ် နါကိၢ်လံဖးဒိၣ်တဘ့ၣ်န့ၣ် နထံၣ်န့ၣ်ဒုးပၢၤဂ့ၤမး ဒ်န့ၣ်အမံၤဒီး ကစၢ်မုၣ်ပှၤတဲအီၤနီၣ်ဘျ့ၣ်န့ၣ်ဒုး ထံၣ်န့ၣ်ဒုးပှၤ တဲသကိးလိာ်သးဒီးပျဲၢ်ဘီၣ်ဒီးသကိးမုၣ်အီၤဒုး ဟးက့ၤထီၣ်နၤ ဟးက့ၤထီၣ် တဲအီၤသးဟးက့ၤတုၤလၢ ပၢ်ဝဲက့ၤအူဆါလီၤပၢ်န့ၣ် သ့ၣ်စးတယါဂ့ၤမး တၢ်လၢနီၣ်ဘျ့ၣ်န့ၣ်တဲဝဲ တဲဝဲဒၣ်တမ့ၢ်ဘၣ် နပၢ်ကစၢ်ဧၢ တဲဝဲဒၣ်အၢ နါကိၢ်လံဖးဒိၣ်တဘ့ၣ် ဟဲမၤလၢသံၣ်ကျိၤဖီကျိၤပူၤ တဲမ့ၢ်အဂ့ၤဒၣ်ညါ ကပီၤအိၣ်ဝဲဂီၤကၠီ အပၢ်ဒီး မၤဘူးမၤတံၢ်တဂ့ၤ နီၣ်ဘျ့ၣ်ဧၢ တၢ်န့ၣ် ဘၣ်လၢတၢ်တဂ့ၤ ဘၣ်လၢတၢ်တဝါဘၣ်. ယံာ်ဘျီန့ၣ်ဒုး နီၣ်ဘျ့ၣ်န့ၣ်က့ၤလၢအလီၢ်မံလီၤဒ်န့ၣ်ဒုး နီၣ်ဘျ့ၣ်န့ၣ်က့ၤလၢလီၢ်မံန့ၣ် ဒီထီၣ်ဝဲစုလၢအခိၣ်ဃဲ ဃဲနၤဆိကမိၣ်ဒီးနါကိၢ်လံဖးဒိၣ်မ့ၢ်တၢ်ဒုးလဲၣ် လၢခံလၢပျၢၤ လူၤမိၢ်စိၤပၢ်ဃၣ်ဒီးနါကိၢ်လံဒီး တအိၣ်ကၢန့ၣ်နီၤ ထံထံၣ်နီတဘ့ၣ်လၢပသးစိၤထံၣ်အီၤန့ၣ် နတၢ် မုၢ်ဟါလီၤဝဲမံ မံမုၢ်ဆ့ၣ်ထီၣ်ဒီးလၢ မုၢ်ဟါလီၤန့ၣ် နထံၣ်န့ၣ် ဒီးလၢမုၢ်ဟါလီၤဘျီဒုး ဝဲလဲၤလီၤကွၢ်စူၣ်တၢ်န့ၣ် နါကိၢ်လံဖးဒိၣ်တဘ့ၣ်ဟဲအိၣ်ဖဲအဖီခံန့ၣ်လီၤ. အဝဲတမၤတၢ်ဝဲဘၣ် ဖီတခိၣ်ဘၣ်ဒီးတဲပၠးဖီဖးထီၣ်န့ၣ် အဝဲတမၤတၢ်အိၣ် တၢ်လီၤတမံၤအီၤဘၣ်သးယံၤ နတဲဝဲဒၣ်ပျဲၢ်မုၣ်ကစၢ်မုၣ်သ့ၣ်ဧၢ တဲဝဲဒၣ်နကွၢ်ကွၢ်န့ၣ် ဖျါကၠိကပီၤဂီၤဂီၤ ဒီးအမံၤဒီးတဲအီၤ တထံၣ်န့ၣ်ဒုး မ့ၢ်နီၣ်ဘျ့ၣ်န့ၣ် နီၣ်ဘျ့ၣ်န့ၣ်ဒုး ကွၢ်လီၤဝဲလံ တထံၣ်ဒုးကွၢ်လီၤဒီး နါကိၢ်လံတဘ့ၣ်ကပီၤ ကပီၤအပျဲၢ်အဘီၣ် အတၢ်တယူၤလၢၤဘၣ် တထံၣ်န့ၣ်ဒုးဒီး နါကိၢ်လံ ဒ်သိးလၢနီၣ်ဘျ့ၣ်န့ၣ် ကွၢ်စူၣ်လီၤဒီး အဝဲကလဲၤလီၤနၤဧၢ တထံၣ်န့ၣ်ဒုး ဝဲဟူးထီၣ်ကစုကစုလီၤ နီၣ်ဘျ့ၣ်န့ၣ် ဟူးထီၣ်ကစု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 ဒီးဃဲၤဖိလံၣ်တဘ့ၣ်တဲဝဲ တမ့ၢ်လၢဃဲၤဒိၣ်ဃဲၤထီဃဲၤဘၣ် ဒၣ်ကိာ်ဖိ ဝဲလဲၤလီၤလၢနါကိၢ်လံဘ့ၣ်အိၣ်န့ၣ်ဒီး လဲၤလီၤဒီးကဖီၣ်ဝဲတၢ်ယူၤ ကဝဲလူၤပျး လူၤပျး ဝဲတၢ်ယံၤထီၣ်တကဲးကဲး လူၤပျး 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 လူၤပျးဒီးတၢ်ဖးယံၤထီၣ်အၢဒီးနါကိၢ်လံဘ့ၣ် လဲၤဖျိညီဖးယံၤဖးထီဒီး ကလူၤလီၤထံၣ်န့ၣ်ဒုး ပၢထံၣ်န့ၣ်ဒုး တနၤမုၢ်န့ၣ်ဒုး အဝဲလူၤ လူၤ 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 လူၤဒၣ်န့ၣ်ဒုး ပှၤကဟးက့ၤကဒါလီၢ်ခံ ဟးက့ၤက့ၤတဘၣ်လၢၤနၤ ဒ်သိးလၢနီၣ်ဘျ့ၣ် ယံာ်ဘျီနါကိၢ်လံဘ့ၣ်န့ၣ် တဟးခးခးလၢၤက့ဘၣ် ကၠီဖဲသ့ၣ်ခံန့ၣ် ထီၣ်လၢအဖီၣ်တတုၤဘၣ် ကၠီလၢဖီၣ်တတုၤဘၣ်နၤ အၢ နါကိၢ်လံဘ့ၣ်ဒ်လဲၣ် တၢ်ဒုး အတၢ်ကၠီမးလၢဖီၣ်တတုၤဘၣ်န့ၣ် တထံၣ်န့ၣ်ဒုး ယံာ်ဘျီဒုး မုၢ်ဟါလီၤဒီးအတၢ်ဂုၤလီၤခံဘူးထီၣ်ကဲး မုၢ်ဟါလီၤဘူးထီၣ်ဝဲဖီၣ်ဘူးချုးဘျီအတၢ်ယူၤ ဒီးဖဲမဲာ်ညါတစဲးဖိအံၤဒီးလူၤဘူးထီၣ်ဘူးထီၣ် တသီသီ တသီသီနၤလူၤနါကိၢ်လံတဘ့ၣ်န့ၣ်ဒုး လူၤ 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 လူၤတၢ်န့ၣ်ဒုးသ့ၣ်ညါဘၣ် လဲၤဝဲလၢပှၢ်မုၢ်ပူၤ သီထိပူၤ ကလိပူၤ ကဟးက့ၤလၢလီၢ်ခံအီၤဒီး ဟးက့ၤတဘၣ်လၢၤ နၤတထံၣ်န့ၣ် ဟးက့ၤတဘၣ်လၢၤဘၣ် တထံၣ်န့ၣ်ဒုး မၤဒ်လဲၣ် ဒ်သိးနီၣ်ဘျ့ၣ်န့ၣ်ဒုး တ ကၠီဘၣ်လၢမ့ၢ်တအီၣ်လၢထံလၢၤဘၣ် တဲပၠးတၢ်န့ၣ် ဟးဝဲလၢပှၢ်မုၢ်ဖုသီသၢပူၤဒီး အ့ မၤယၤလဲၣ်, တထံၣ်လီၤညီဝဲတမူတထံၣ်လၢၤတကိးလၢၤဘၣ်, တၢ်မၤသ့ၣ်ညါဒုးမၤလဲၣ်တ့ၢ်န့ၣ် ဃုကိးပသူအီၤပှၤတကိးဆၢနီတဂၤ, ပှၤကိးဆၢနီတဂၤဘၣ် ဘီၣ်သိၣ်တၢ်သူအီၤဒီး အတၢ်တကနၣ်ဃုာ်အီၤဘၣ်, နၤတထံၣ်န့ၣ် ဒုးဝဲလူၤနၢ်ကိၢ်လံန့ၣ်လီၤန့ၣ် ဒုး လူၤနၢ်ကိၢ်လံ ပၢ်တချုးဘၣ်နၤ မုၢ်ဆါခီတၢ်ကၠီလူၤသ့ၣ်ခံဒီးတဖီ တၢ်တနံၤတခီန့ၣ်ဒုး ထီၣ်လၢချၢၣ်ခံတၢ်ကၠိခိၣ်န့ၣ် နထံၣ်န့ၣ်ဒုး အဝဲထီၣ်လၢချၢၣ်ခံတၢ်ကၠိခိၣ်ဒုး ဝဲကွၢ်လီၤလူၤ အဝဲဒၣ်ဖိၣ်ဃဲသိၣ်ဂဲၤဃုာ်နၤ ဖိၣ်ဃဲသိၣ်ဂဲၤ တၢ်လၢဖိၣ်ဃဲသိၣ်ဂဲၤန့ၣ် အမိၢ်ဒိၣ်အပၢ်ဒိၣ်လၢၤဘၣ် အမိၢ်သံလၢနီၢ်ဆံးဆံး အဝဲအိၣ်ဖိၣ်ဃဲဝဲတဂၤလီၤ. လၢအသံအဃုာ်ဒီးဖဲးဝဲဃုာ်ဖဲးဝဲလီၤဒီးအီၣ်တလၢာ်အီ တလၢာ်က့ဘၣ်နၤ တဲ ဖးလဲၣ် နထံၣ်န့ၣ်ဒုး ဝဲထီၣ်လၢကစၢၢ်ဖးထီခိၣ်န့ၣ် အဝဲကွၢ်ကၠိလီၤဒီးအံၤ တၢ်လီၤတလိၣ်န့ၣ် ဘၣ်ဃုအိၣ်တလီၢ်ဒီး ပဘုသၣ်ဂီၤဖျါမးကပြုၢ်တုၤ တလဲၤဘၣ် ကလူၤနၢ်ကိၢ်လံဖးဒိၣ်လီၤတ့ၢ်န့ၣ်ဒုး ဒ်သိးလၢဖိၣ်ဃဲသိၣ်ဂဲၤန့ၣ် ဟးဃုဆဲးအီၤသ့ၣ် ဃုဆဲးအီၤဝၣ်ကၢဒီးတၢ်ဖဲဒိၣ်အလဲၤယံၤထီၣ်တကဲးကဲး တကဲးကဲးကန့ၣ် နထံၣ်န့ၣ်ဒုး လဲၤယံၤထီၣ်ယံၤဘျီဒီးထံၣ်လီၤညၣ်လၢထံကျိပူၤသဲး အဝဲဟးဃုဝဲမၤအီၤကန့ၣ် အီၤဒီးတဘၣ်တုၤယဲဘၣ်နၤဒီးတၢ်ဖိသၣ်ခွါလံယဲနထံၣ်န့ၣ်ဒုး ယံၤဒ်သိးလၢနီၢ်ဘျ့ၣ်န့ၣ် လူၤမးလူၤ လူၤ လူၤ လဲၤတဲာ်ဘၣ်ဝဲလၢဖိၣ်ဃဲသိၣ်ဂဲၤဃုာ်ဃၢၤနၤ လဲၤတဲာ်ဘၣ်လူၤနၢ်ကိၢ်လံဖးဒိၣ်န့ၣ် လဲၤတဲာ်ဘၣ်ညီဝဲဖိၣ်ဃဲသိၣ်ဂဲၤဃုာ်ဃၢၤန့ၣ် ပူၤနၤန့ၣ် လဲၤတဲာ်ဘၣ်လၢအထုဒီယုၢ်အံၤ ဝဲကွၢ်လီၤတၢ်လၢအိၣ်ဒီးထုဒီယုၢ်ဒ်န့ၣ် ယံၤဝဲဃိညီ ပှၤထုဒီယုၢ်က့ဝဲတခွ့ဃီၤညီ ခီၣ်လီၤဖျါညီတဆူတၢ်လၢ နီၢ်ဘျ့ၣ်န့ၣ် ယံာ်ဘျီဒုး ပှၢ်မုၢ်ဆ့ၣ်ဒီးဖိၣ်ဃဲဟဲလံ နထံၣ်ဖိၣ်ဃဲသိၣ်ဂဲၤ ဟဲတုၤဘျီဒီးဟးကွၢ်ဝဲတၢ်ဖိကူဖိညီတၢ်ဘၣ်ဒ်ဝဲအီၤတဒုခံဒုလဲၤဒီးဆူ ညါပတီၢ်ဒီး ဒီးထူဒူၣ်တလိၣ်မတၤဒုးဃိအီၤလဲၣ် ဒီးတၢ်တခွ့အီၤပှၤကညီခီၣ်လီၤအိၣ်ဝဲတ့ၢ်န့ၣ် ဒုးထံၣ်န့ၣ်ပှၤ ပှၤအိၣ်ဝဲညီဝဲဃုကွၢ် တၢ်န့ၣ်တယာ်တဘၣ်တပှိၤဘၣ်တ့ၢ်န့ၣ်ဒုး နီၢ်ဘျ့ၣ်န့ၣ်ဒုး မုၢ်ဝါထီၣ်ဘျီလူၤဝဲလၢၤဘၣ် တ့ၢ်န့ၣ်ဒုး လဲၤတကုာ်ဖိတုၤ ညီလၢကပှၢ်ဖးဒိၣ်ကၠီတ့ၢ်နၤ ပှၤဘီၣ်သိၣ်တၢ်သူကိးနၤက့ၤ အဝဲတကျၢၤလၢၤဘၣ် တဲဝဲဒၣ်အိၣ်လၢလီၢ်ခံဃီ အမိၢ်အပၢ်ပုၢ်ဝဲၢ်ဟးဃုအပျဲၢ်ဘီၣ်ဃုလဲၤလူၤ ထံၣ်လၢၤဘၣ်နၤတ့ၢ်န့ၣ် တၢ်တထံၣ်န့ၣ်ဒုး ပှၤဒ်သိးဖိၣ်ဃဲန့ၣ် ဟးက့ၤတုၤလၢအဒၢးဒီး ဖိၣ်ဃဲသိၣ်ဂဲၤန့ၣ် ဟးက့ၤတုၤဝဲလၢအဟံၣ်အဃီဒီး ဃိဝဲတၢ်ဖိကူဖိညီထိၣ်ဂံၢ်ဆီမံၤဒီး ကၣ်မံအီၣ်တံၢ်တံၢ်ကလဲၤကွၢ်ဝဲထံၣ် ပှၤခီၣ်လီၢ်တဂၤဒုး အပိာ်ခွါဒုးတမ့ၢ်ဘၣ် နတၢ်အပိာ်မုၣ် အံၤဘျီဒုး ကူးဘုဒံးဘၣ် ထံၣ်န့ၣ်ဒုး မုၢ်ဆ့ၣ်ထီၣ် ဟးက့ၤဃိဝံၤဘျီဒုး ဖိၣ်ဃဲန့ၣ်လဲၤလၢအထူ လဲၤမၤပ့ၤအထူဒူၣ်ဆဲးထီၣ်က့ၤအထူ ဝံၤလၢာ်လံ ထံၣ်န့ၣ်ဒုး လဲၤပျးဝဲနီၢ်ဘျ့ၣ်ခီၣ်လီၢ်န့ၣ် ပျးထီၣ် ပျးထီၣ် အၢ တၢ်ပာ်အိၣ်ဒီး ပှၤကညီနၤ မ့ၢ်တၢ်အိၣ်ကျဲအိၣ်ကပိာ်ဖုလဲၣ် တၢ်အံၤဒုးမ့ၢ် ဝဲလဲၤခီခီဒီးအချံၣ်တခိၣ်က့ၤ နဖိၣ်ဃဲသိၣ်ဂဲၤန့ၣ် အပၢ်သံပၢ်ပာ်တီန့ၢ်အီၤဒီးချံၣ် ဒီးပျၢ်ကုၢ်တလၢဝဲလဲၤ လဲၤလဲၤဝဲကွၢ်တၢ်ယီၢ်လီၤတပျၢ်တၢ်ဖဲအံၤဒီး အတၢ်လီၤဖဲအံၤဝဲကွၢ်ဒီး အၢခီၣ်လီၤဖျါလၢန့ၣ်ထီၣ်ထီၣ်လီၤလီၤကစၢၢ်န့ၣ် တီကၢၢ်ဘၣ်ကလိာ် တုၤမးလၢမုၢ်ဝါန့ၢ်အီၤန့ၣ်ဒုး မုၢ်ဝါန့ၢ်အီၤလံ ထံၣ်န့ၣ်ဒုး sorry တုၤလၢနၢ်ကိၢ်လံဘ့ၣ်န့ၣ် အိၣ်ပတုာ်န့ၣ်ဝဲအိၣ်ဝဲန့ၣ်ဖီဖီတုၤယံာ်ဘျီဒုး အဝဲလဲၤပျး ပျး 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 ပျးဖှံဒီးကွၢ်လီၤကစၢၢ်ထီၣ်တပျံၤထီၣ်တပျၢ်ထီၣ်တၢ်ပာ်ကညီလဲၤလဲၤလဲၤထီၣ်ဒီးတလူၢ်ဘျီဒုး တုၤဝဲလၢတၢ်ကၠိခိၣ်ဘျီဒုး ဝဲကွၢ်ဝဲမံနီၤဖဲန့ၣ်တဂၤတုၤတလူၢ် တၢ်လီၢ်တၢ်ကျဲတဖၣ်အံၤ ပှၤကူၣ်ဒိၣ်ပှၤကညီအိၣ်ပှၤဟဲဒိၣ်ဘၣ် ယံာ်ဘျီဝဲလဲၤကစီၤကစီၤကစီၤဝဲကွၢ်အ့ၣ် မ့ၢ်မးလၢအပိာ်မုၣ်မ့ၢ် မ့ၢ်အပိာ်ခွါဒ်န့ၣ် ဝဲလဲၤထိၣ်လီၣ်ဖျါသး လဲၤထိၣ်လီၣ်ဖျါသးဘျီဒုးဒီး တဲဝဲဒၣ်ဖိၣ်ဃဲသိၣ်ဂဲၤန့ၣ် ကးဝဲဒၣ်နီၢ်ဘျ့ၣ် မ့ၢ်နကလဲၤနကက့ၤဖုလဲၣ် တဲဝဲဒၣ် ယကွၢ်မးလၢနပိာ်နပၢ်ဒုး နတလီၤဂာ်ပှၤဖှီၣ်သံယာ်ဂီၤ တလီၤဂာ်မးလၢ မုၢ်ဆ့ၣ်မုၢ်ဂီၤနၤဒီးယၤကကါအံၤလဲၣ်, နတဲဝဲဒၣ်သးကွၢ်လီၤနၤလၢလိၣ်ဖိမုၣ်ပၢ်ဖိမုၣ်မၢဖိဃဲန့ၣ်, ဘၣ်ဒီးကထံၣ်ဘၣ်စီၤပၤ ဒီးသးဝဲဒၣ်အံၤမ့ၢ်ဒၣ်တၢ် ပှၤကိးသးမံၤလၢနီၢ်ဘျ့ၣ်န့ၣ် အီၣ်ဖိၣ်ဃဲဂီၤန့ၣ် နၢ်ဟူဘၣ်က့ၤ လၢအမိၢ်စိၤပၢ်စိၤန့ၣ် တၢ်တဲစိၤ စီၤပၤဖိမုၣ်တဒါနီၢ်ဘျ့ၣ်ဒုးတၢ်အံၤလီၤ, နီၢ်ဘျ့ၣ်လီၤ, ဒီးနကလဲၤဖဲလဲၣ် တဲဝဲဒၣ်ခွါမုၣ်နထံၣ်ကအိၣ်ဒီးသးကွံာ်ယဲ လူၤဝဲနါကိၢ်လံၤတဘ့ၣ်န့ၣ် တဲဝဲဒၣ်လူၤလူၤဟးမုၢ်ဟးဖျိးဒၣ်အံၤန့ၢ်ဖးယံၤ ပာ်တီၢ်လံ က့ၤလၢဟံၣ်လၢဃီတဘၣ်လၢၤယံၤဘျီဒီးဝဲကွၢ်လီၤဒီးအိၣ်ဝဲနါကိၢ်လံၤတဘ့ၣ်ကဲခဲ ဒီးအတဲဝဲဒၣ်ခွါမုၣ်နီၢ်ဘျ့ၣ်ဧၢ မ့ၢ်နကမၤယဲမတၤလဲၣ် တနါကိၢ်လံၤဒီးသးကွၢ်ဂ့ၤ သးလူၤဒၣ်အံၤန့ၢ်တလါခံလါလံ ဒီးနမိၢ်ပၢ်ဆိကမိၣ်နၤဒ်လီၤ နဒၣ်ဒုး တဲဝဲဒၣ် သ့ၣ်ညါလၢၤဘၣ် တဲဝဲဒၣ်မိၢ်ပၢ်န့ၣ် မ့ၢ်ဆိကမိၣ်သးဒ်လီၤဒုး သးတယာ်က့ၤတဘၣ်လၢၤဘၣ် သးမိၢ်သးပၢ်ဒုး သးဆိကမိၣ်ဒုးလၢပှၢ်မုၢ်ပူၤကလိပူၤသီထိပူၤဒုး အံၤတၢ်ကးအီၤ ဖိၣ်ဃဲသိၣ်ဂဲၤကး နအီၣ်ဘၣ်မ့ၤလံဧါ တဲဝဲဒၣ်နီၢ်ဘျ့ၣ်, သးအီၣ်ဘၣ်မ့ၤဘၣ် သးလူၤဒၣ်အံၤလၢ ထံၣ်လိာ်သးတမ့ၢ် ထံၣ်လိာ်သးဒီးထံဘၣ် တဲဝဲဒၣ် ဃုဘၣ်နီၤလၢၤဘၣ် ဖိၣ်ဃဲသိၣ်ဂဲၤ ဒီးနကမၤ ဖိၣ်ဃဲသိၣ်ဂဲၤကဲအီၤ ကဝဲဒၣ် နကမၤလီၤနါကိၢ်လံၤတဘ့ၣ်လၢ်ထံၣ်န့ၣ် ဒီးသးကွၢ်က့ၤ သးလူၤတၢ် န့ၣ် လွံၢ်လါယဲၢ်လါကန့ၣ် ဒီးမၤလၢနံၣ်အီၣ်မ့ၤအီထံလူၤ မ့ၢ်နကမၤမလဲၣ် တဲဝဲဒၣ်နါကိၢ်လံၤတဘ့ၣ်မး သးမၤသးမၤကၢ်နီတမံၤဘၣ် တဲဝဲဒၣ်သးပာ်ယူၤပာ်ခီသးကွၢ်ဒီးယၤတၢ်တၢ်ဂ့ၤမး တၢ်ကဲၤထံၣ်န့ၣ်ဂီၤကၠီၣ်နဲ တုၤလ့ခိၣ်ကပြုၢ်ကပြီၤ တဲဝဲဒၣ် သးဆိကမိၣ်သးသးဖီၣ်မ့ၢ်န့ၢ်န့ၣ် သးက့ၤပာ်လၢသးလီၢ်မံန့ၣ်နၤ တဲဝဲဒၣ် မ့ၢ်မၤယါန့ၣ် အီၣ်မ့ၤအီထံ ဖိၣ်ဃဲသိၣ်ဂဲၤတဲအီၤ အံၤဘျီနီၢ်ဘျ့ၣ်န့ၣ် အီၣ်မ့ၤဖဲန့ၣ် ကမၤလီၤန့ၢ်အီၤဒီးထိၣ်ကးလံညါ အီၣ်ဝဲဝံၤမး ဖိၣ်ဃဲသိၣ်ဂဲၤအီၣ်ကဒါက့ၤ အီၣ်ဝဲဝံၤဘျီဒီး ဖိၣ်ဃဲသိၣ်ဂဲၤဖီၣ်ဝဲ အနါကိၢ်လံၤတဘ့ၣ်န့ၣ်န့ၣ် ဝဲတၢ်ဖီၣ်န့ၢ်အီၤဘျီ တၢ်ဒၢလီၤန့ၢ်အီၤလၢဝၣ်ပီၤပူၤ အတၢ်ဒၢလီၤန့ၢ်အီၤလၢဝၣ်ပီၤပူၤဝံၤကနၤ ထံၣ်န့ၣ်ပာ်ဖျိဝဲတကဲ ကွၢ်တၢ်ကပီၤကပီၤလၢဝၣ်ပီၤပူၤ အံၤ ဖိၣ်ဃဲသိၣ်ဂဲၤတဲအီၤ နီၢ်ဘျ့ၣ်ဧၢ အံၤနကက့ၤကဒါလီၢ်ခံန့ၣ် နအိၣ်ခူအိၣ်ဝ့ၢ်ဖုလဲၣ် ဒီးနသးအိၣ်လၢန့ၣ်တဲအီၤ ဝ့ၢ်ဖျၢၣ်ဒုးသးလဲၤဘၣ်တဘျီ ဖိၣ်ဃဲသိၣ်ဂဲၤတဲအီၤ သးလဲၤဘၣ်လံတဘျီန့ၣ် လၢသးနီၢ်ဆံးခါန့ၣ် သးလဲၤဝံဆါအီၣ်ဘၣ်မိၢ်ဂ့ၤသၣ်ဒ်သူဒ်သၣ်က့ၤ တဲဝဲဒၣ်လၢနဟံၣ်နဃီလၢနဒူနဝီန့ၣ် နကက့ၤလီၢ်ခံအီၤ နက့ၤတဘၣ်လၢၤဘၣ် တဲဝဲဒၣ်နတၢ်ဒုး ဝဲတဂၤဒုးက့ၤဘၣ်လၢၤဘၣ် လၢလီၢ်ခံဒုး ဘၣ်က့ၤပိာ်နခံလီၤ ကၠီၤဒီးအနါကိၢ်လံၤမီလၢဝၣ်ပီၤပူၤန့ၣ် ပာ်ပာ်ဖျါန့ၢ်အီၤဝဲလၢ ဒုးကသါဝဲကနၤ ယံာ်ဘျီဒုးတၢ်ကၠီၤထီၣ်ဝဲပျးထီၣ်ဝဲဖိၣ်ဃဲခံန့ၣ် ပျးထီၣ်ဝဲဖိၣ်ဃဲသိၣ်ဂဲၤခံ ဟးက့ၤဟးက့ၤဟးက့ၤတုၤလၢအဃုာ်န့ၣ် တဲဝဲဒၣ် ဟဲက့ၤတုၤလၢဖိၣ်ဃဲသိၣ်ဂဲၤဃုာ်လံ ပက့ၤက့ၤဖိၣ်ဃဲသိၣ်ဂဲၤဃုာ်ဘျီဒုး ကွၢ်ဒီးတၢ်သူတၢ်သၣ်လၢအမိၢ်အိၣ်ဂီၤ လၢအနီၢ်ဆံးခါန့ၣ်ဒုး ထံၣ်န့ၣ်ဒုး ဝဲတၢ်မိၢ်သူၣ်လီၤပာ်နီၣ် တၢ်သူတၢ်သၣ်မ့ၢ်သဲသူ ဝဲကွၢ်ပၠးတၢ်လီၢ်ဘ့ၣ်ဒုး တဲဝဲဒၣ် ခွါဖိၣ်ဃဲသိၣ်ဂဲၤဧၢ ဒီးနဒါလီၤလိၣ်အမုာ်မး တဲဝဲဒၣ် ဒီးအမုာ် တဲဝဲဒၣ် က့ၤတုၤလီၤဒုး sorry က့ၤဝဲတုၤတထံၣ်န့ၣ်ဒုး သ့ၣ်ညါဘၣ် ထံၣ်န့ၣ်ဒုး က့ၤတုၤဘျီဒုး ဖိၣ်ဃဲသိၣ်ဂဲၤသ့တံၢ်ထီၣ်န့ၢ်ဝဲအမံၤဖိတံၢ်ဖိ အဝဲဆ့ၣ်နီၤကွၢ်ဒီးတၢ်ပိာ်ဆူဒီးနါကိၢ်လံၤလၢစံၣ်ထီၣ်တကြီဘၣ်န့ၣ် ကွၢ်လၢတၢ်ကပီၤန့ၣ် နထံၣ်န့ၣ် ကွၢ်ဝဲလံ ထံၣ်န့ၣ်ဒုး ကွၢ်ဝဲတဲဝဲဒၣ်ခွါမုၣ်ဧၢ တဲဝဲဒၣ်ခွါမုၣ်နီၢ်ဘျ့ၣ်ဧၢ ခဲဂီၤဒုးသးကလဲၤသၢက့ၤနၤ တဲဝဲဒၣ် ဘၣ်သ့ၣ်သ့ၣ်လၢနက့ၤဘၣ်က့ၤဘၣ်ဝဲဒီး ခဲဂီၤမုၢ်ဆ့ၣ်ထီၣ်ဒီး ကလဲၤသၢနၤဂီၤဂီၤအံၤ အီၣ်မ့ၤအီထံဝံၤအိၣ်မူနီၢ်နီၢ် တဲဝဲဒၣ် ကကနၤနၤ တဲဝဲဒၣ် ထံၣ်န့ၣ်တၢ်က့ၤခုမုၢ်ဘၣ် တဲဝဲဒၣ် မ့ၢ်တထံၣ်န့ၣ်ဒုး ထံၣ်န့ၣ်ဒုး ဖီအီၣ်တ့ၤအီၣ်ဝဲဝံၤလီၤဒုး တၢ်ဒါလီၤန့ၢ်ဝဲဒီးအခိၣ်တခၢၣ်ဒီး ချီၣ်မံဒါနၤဧၢ, နီၢ်ဘျ့ၣ်န့ၣ် ပမၤန့ၢ်အီၤမူ, အဝဲမံနီၤပာ်လီၤဝဲနါကိၢ်လံန့ၣ် ကွၢ်ကၠူၣ်ဝဲန့ၣ် ဖိၣ်ဃဲသိၣ်ဂဲၤဂီၢ်ကွၢ်ဒီး ကၠီၣ်ပာ်ဖိမုၣ်တဒါတဂၤမ့ၢ်တၢ်ကမၣ် ခဲဂီၤဘျီဒုး ကးကွၢ်ဒၣ်အတၢ်မံဘၣ်သးန့ၣ် အတၢ်မံဘၣ်သးလံ ဒ်န့ၣ်ဒုး ဝဲမံယလီၤနၤ ဖိၣ်ဃဲသိၣ်ဂဲၤန့ၣ် မံ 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 မံဝဲတုၤလၢ ဆီအိၣ်ထီၣ်ကွံာ်ကလးတထံၣ်န့ၣ်ဒုး ဆီအိၣ်ထီၣ်ဝံၤလံ ထံၣ်န့ၣ်ဒုး ဆီအိၣ်ထီၣ်ဝံၤဘျီဒုး ဝဲလဲၤတၢ်တ့ၤအီၣ်ဖီဂုာ်ဝဲဒၣ်နီၢ်ဘျ့ၣ်တၢ်အီၣ်တၢ်အီ မုၢ်မုၢ်နီၢ်နီၢ် အထံၣ်န့ၣ်ဒုး ပာ်လီၤခ့လီၤဝဲဒ်သိးအီၣ်တၢ်လၢအဟံၣ်အဃီန့ၣ်လီၤနၤ ထံၣ်န့ၣ်ဒုး ပာ်လီၤန့ၢ်ဝဲဝံၤလၢာ်လံ ထံၣ်န့ၣ်ဒုး ကိးဝဲဆံတၢးဝဲမၤတၢ်ပျၢ်မဲာ်ပျၢ်နါ ပျၢ်မဲာ်ပျၢ်နါဝံၤလီၤဒုး တၢ်အီၣ်မ့ၤဒ်န့ၣ် အီၣ်မ့ၤအီထံဝံၤဘျီ ဘိၣ်ထီၣ်ဝဲန့ၣ်တၢ်ဘိၣ်နၤန့ၣ် ဘိၣ်ထီၣ်ဃာ်ဝဲတဘိၣ်ဝံၤလံ ထံၣ်န့ၣ်ဒုး ဘိၣ်ထီၣ်ဃာ်ဝဲတဘိၣ်ဘျီဒုး ယကက့ၤအီၣ်လၢကျဲန့ၣ် ထံၣ်န့ၣ်ဒုး အီၣ်မ့ၤအီထံဝံၤဘျီဒုး ဖိၣ်ဃဲ သိၣ်ဂဲၤအီၣ်ကဒါမ့ၤထံဝံၤလံ အံၤတဲဝဲဒၣ်နီၢ်ဘျ့ၣ်ဧၢ နီၢ်ဘျ့ၣ်ဧၢ အံၤဒုး ယဟ့ၣ်လီၤနၤမ့ၤဘိၣ်တဘိၣ်အံၤ ဒီးက့ၤဝံၤအီၣ်လၢကျဲ ခဲဝဲနကသၣ်ဝံၤ နကလီၤဒိဘၣ်ကိး နတဲဝဲဒၣ် မ့ၢ်တထံၣ်န့ၣ်ဒုး ဝံၤထီၣ်လၢကုပူၤန့ၣ် ဖိၣ်ဃဲသိၣ်ဂဲၤဟ့ၣ်လီၤဝဲဒီး အကုဖျၢၣ်ဂ့ၤမး အကုကံၢ်ဖိပြဲၢ်ကံၢ်ဂ့ၤမး ကုကိၢ်ဝဲ ဝံၤဝဲဒၣ်မ့ၤတဘိၣ် ဒီးနါကိၢ်လံတဘ့ၣ်န့ၣ် ဝံၤ ဝံၤဝံၤဝဲက့ၤတုၤလၢ ကျဲဖးဖီမုၢ်ထူနၤတဲဝဲဒၣ် ဖိၣ်ဃဲတဲအီၤ နီၢ်ဘျ့ၣ်ဧၢ မ့ၢ်နမိၣ်သးအီၣ်မ့ၤလၢ ဘၣ်အီၣ်မ့ၤ ဘၣ်လီၤလၢ ထံကျိနံၤထံန့ၣ်နၤတဲဝဲဒၣ် ဘၣ်လၢထံကျိနံၤထံဝံၤလံ ထံၣ်န့ၣ်ဒုး ဘၣ်လီၤဝဲဝံၤဘျီဒုး ပှၤ မ့ၢ်တထံၣ်န့ၣ်ဒုး အဝဲမ့ၢ်ခံဂၤန့ၣ်ဒုး တဲကိးဒၣ်န့ၣ်ဒုး ပှၤသးစၢ်ဝဲမ့ၢ်ဘူးတုၤသး ဒီးတဖၢမိၢ်ဒုးတုၤလၢနဟံၣ်ကဲလီၤနၤဧၢ ဒ်န့ၣ်ဒိဒီးဝဲ တကၠိဖိဘျီဒုး မ့ၢ်တထံၣ်န့ၣ်ဒုး ဟးက့ၤဒီးပျါအီၣ်မ့ၤအီထံဒုး တုၤလၢအဝ့ၢ်ဃၢၤလံ အဒုးတုၤလၢနဝ့ၢ်ဃၢၤလံ တဲဝဲဒၣ် ဝဲဘျီဒုး လဲၤဘျီဒုး သးဟဲတုၤဘူးတုၤဖဲအံၤလီၤ တဲဝဲဒၣ် နီၢ်ဘှ့ၣ်ဧၢ သးကလဲၤလၢညါဒုး နီၢ်ဘျ့ၣ်ဧၢ သးလဲၤလၢညါ သးလဲၤတဘူၣ်ဘၣ် တဲဝဲဒၣ် ကိးပှၤကူပှၤကညီသီအါ ဝဲတဂၤခီဒုးဒီး ပဟဲလၢနဟံၣ်နဃီဒီး လဲၤလၢပဟံၣ်ဃီ လဲၤကွၢ်နီၣ်ကွၢ်ဃါပှၤက့ယၤ တဲဝဲဒၣ် မလဲၤဘၣ်ဝဲမီၢ်ဒီး အဝဲလဲၤညီထံၣ်န့ၣ်ဒုး ဒ်သိးလၢဖိၣ်ဃဲသိၣ်ဂဲၤန့ၣ် ဖိၣ်ဃဲလဲၤတုၤလၢ ယကွၢ်နီၣ်နဟံၣ်ဘၣ်လံ တုၤလၢအကရၢၢ်ဘျီဒုး ဝဲက့ၤပ့ၢ်ဒီးကရၢၢ်ဘျီဒုး ပဒီးကူကံၢ်ကၢလီၤ တဲဝဲဒၣ်သးက့ၤကဒါလီၤ. ယံာ်ဘျီဒ်သိးလၢဖိၣ်ဃဲသိၣ်ဂဲၤန့ၣ် ဘျံးခိၣ်က့ၤကဒါနီၢ်ဘှ့ၣ်အီၤက့ၤထီၣ် မ့ၢ်အမိၢ်ပၢ်ထံၣ်အီၤပုၢ်ဝဲၢ် မ့ၢ်အပျဲၢ်အဘီၣ်ထံၣ်အီၤတထံၣ်န့ၣ် သူၣ်ခုသးခု နၤထံၣ်န့ၣ်ဒုး ပှၤထံၣ်အီၤဒုး ပှၤသူၣ်ခုသးခုရၤမး. အမိၢ်ပၢ်တဲအီၤ နီၢ်ဘျ့ၣ်ဧၢ မ့ၢ်နလဲၤနက့ၤဧၢ သးလူၤနါကိၢ်လံတဘ့ၣ်ဒုး လူၤမးမးန့ၣ် သးလဲၤလူၤလူၤလူၤတုၤဝဲလၢ ပှၤမုၢ်သီထိပူၤကလိပူၤန့ၣ် တလါခံလါ သးလဲၤတိၢ်နီၣ်သးဒီး ဖိၣ်ဃဲသိၣ်ဂဲၤလီၤ ဖိၣ်ဃဲသိၣ်ဂဲၤဖီၣ်န့ၢ်ဝဲသးအံၤ မ့ၢ်အမိၢ်ကွၢ် အပၢ်ကွၢ်နၤအၢ ဒီးမ့ၢ်ကဲဃဲနၤဖိမုၣ်ထံၣ်န့ၣ်ဒုး က့ၤခွဲးလီၤဝဲအလီၢ်အကျဲဘျီဒုး မိၢ်ဒီးပၢ်ဆိကမိၣ်လၢနသံဒုး က့ၤခွဲးလီၤပျဲၢ်ဘီၣ် က့ၤခွဲးလီၤဘျီဒုး မုၢ်နံၤနံၤဝဲတဟးဘၣ် ကွၢ်ဝဲဒၣ်နါကိၢ်လံတဘ့ၣ်န့ၣ် နထံၣ်န့ၣ် မုၢ်နံၤနံၤ ဒီးကွၢ်နါကိၢ်လံ မုၢ်နံၤကွၢ်နါကိၢ်လံ အါနံၤအါသီ ယံာ်ယံာ်တၢတၢဘျီဒုး ကန့ၢ်ထီၣ်မးလၢအနွံယၤလၢအလါထီၣ်လံ ဒ်လၢ ဝဲကွၢ်နါကိၢ်လံတဘ့ၣ်လီၤမၢ်ပၢၢ် နထံၣ်န့ၣ် နါကိၢ်လံတဘ့ၣ်ဒီး မ့ၢ်တၢ်လဲၤဖုလဲၣ် တထံၣ်န့ၣ်ဒုး ကိးအပျဲၢ်အဘီၣ်ပျဲၢ်ဘီၣ်ဟဲကွၢ် အိၣ်ဝဲကုကံၢ်ဖိတဖျၢၣ် နါကိၢ်လံတဘ့ၣ်လီၤမၢ်မ့ၢ်လဲၤဖုလဲၣ် ထံၣ်န့ၣ်ဒုးဝဲတယၤတဘၣ်ဘၣ် ထံၣ်န့ၣ် နၤကိၢ်လံဒုး လီၤမၢ်လံ, တ့ၢ်န့ၣ်အိၣ်ဝဲဒၣ်တနွံ တလါဘျီဒုး တနွံတအိၣ်ဘၣ်, နီၢ်ဒွဲၣ်န့ၣ်ဒုး နီၢ်ဘျ့ၣ်န့ၣ်ဒုး တၢ်ဘၣ်အီၤတမုာ်ဘၣ်, တနံၤကျဲၤထီၣ်လၢအမိၢ်ပၢ်အိၣ်န့ၣ်, တဲဝဲဒၣ်မိၢ်ဒီးပၢ်ဧၢ, သးနၤကိၢ်လံတခီလၢ နၤကိၢ်လံလီၤမၢ်တၢ်ဘၣ်သးတမုာ်ဘၣ်အံၤ, ဖိဒါမ့ၢ်တဘၣ် ဒိးက့ၤမတၤဒ်လဲၣ်, ဒ်နသ့ၣ်ညါလဲၣ်, မ့ၢ်မိၢ်သးဘှါ မိၢ်သးဆံၣ်ယၤမ့ၢ်ကါလဲၣ်, သးမၤတဘၣ် သ့ၣ်ညါလဲၣ်, ခီလၢနၤကိၢ်လံလီၤမၢ်ဒီးယၤတဘၣ်ဘၣ်. ကထံၣ်န့ၣ်ဒုး ဘိးဘိးအီၣ်တဝံၣ်အီတဝံၣ်လၢၤဘၣ်, ထံၣ်န့ၣ်ဒုး ဒီးနီၢ်ဘျ့ၣ်တဂၤဒုးမ့ၢ်ဘၣ်ဒီး ဒ်မတၤဒ်လဲၣ် သ့ၣ်ညါဘၣ်, နတထံၣ်န့ၣ်ဒုး အမိၢ်အပၢ်လဲၤတုၤဒီးကါဒီးအါ, နဖိမုၣ်ဒုးဘၣ်ဒီးကဒၢ, နဒၢဒၣ်အ့ ဒၢဒၢဒီး အလဲၤန့ၢ်ဒီးပိာ်တၢၢ်ပိာ်ခွါဒီးဆူလဲၣ်, တၢ်မၤတခိၣ်ဒုးကမၣ်လၢအဒီး, ထံၣ်န့ၣ်ဒုးအမိၢ်ဒီးပၢ် ဟဲက့ၤလၢအဟံၣ်န့ၣ်ဒုးမံနီၤလၢ မၢဖိမုၣ်မံနီၤလၢအဂီၢ်ဂီၢ်ထံးန့ၣ်, တဲသကိးဝဲဒၣ်ဒီးနီၢ်ဘျ့ၣ်န့ၣ်, တဲဒၣ်နီၢ်ဘျ့ၣ်ဧၢ, နၤဒုးနဒၢ အံၤ တမ့ၢ်ယဒၢ ဒၢမတဂၤဒိးလဲၣ်, အါ လံၣ်မိၢ်တဂ့ၤ လံၣ်ပၢ်တဂ့ၤ, တဲဝဲဒၣ်ပှၤမိၢ်ပှၤပၢ်န့ၣ် ပှၤလံၣ်အီၣ်ဝဲတဂ့ၤဘၣ်, တဲဝဲဒၣ်အံၤဘျ့ၣ်ဧၢ, ဝဲဒုးတလံၣ်ဘၣ်, တဲဝဲဒၣ်တခီမ့ၢ်လၢသးနါကိၢ်လံလီၤမၢ်န့ၣ်ဒုး ဒီးသးဟးက့ၤမံမးလၢ အဝဲဒၣ်ဖိၣ်ဃဲသိၣ်ဂဲၤဒဲန့ၣ်ဒီး သးတမံဃုာ်သးတဖိးဟုဘၣ်ဒီးဘၣ်, အါ အမိၢ်ဒီးအပၢ်ဒုး တၢ်တနာ်အီၤဘၣ် နတထံၣ်န့ၣ် အမိၢ်ဒီးပၢ်ဒုး တၢ်သးပှံၢ်ထီၣ်လံ, ပျဲသ့ဘီသ့ဧၢ, တဲဝဲဒၣ် သးဖိဒုးဒၢထီၣ်လံ, အံၤဒုးပှၤ ဒ်ဒီးဒၢဝဲဒၣ်အံၤလီၤဒုး ကွၢ်ဖိမုၣ်ဒုး, ဖိမုၣ်ဧၢ, နီၢ်ဘျ့ၣ်ဧၢ, နီၢ်ဘျ့ၣ်ဧၢ, တဲဝဲဒၣ်အံၤဒုး လဲၤလူၤက့ၤဖိၣ်ဃဲသိၣ်ဂဲၤန့ၣ် မိၢ်ပၢ် ဝီစံၣ်လီၤဝဲန့ၣ် နထံၣ်န့ၣ်ဒုး နီၢ်ဘျ့ၣ်န့ၣ်ဒုး အိၣ်လၢ နူၢ်ပူၤဒုးတသ့လၢၤဘၣ်, ပျဲဘီၣ်သဲးဒုး ပှၤမၢလဲၤဒုး လံဘျီဒုး ပှၤဝီထီၣ်ကွံာ်ဝဲလၢတၢ်ချၢန့ၣ်နီၤ, ပှၤဝီထီၣ်လၢတၢ်ချၢဘျီဒုး ဒ်သိးလၢနီၢ်ဘျ့ၣ်န့ၣ်ဟးလၢသဝီပူၤန့ၣ် ဒီးဘၣ်လဲၣ် ပှၤတၢ်ကၠီကၠီပာ်ဖိမုၣ်ဒါနၤ, ပှၤတဲဝဲဒၣ်တခီမ့ၢ်လၢ တခီမ့ၢ်သးနါကိၢ်လံလီၤမၢ်အံၤဒုး သးမၤတဘၣ်ဘၣ်, တဲဝဲဒၣ်သးဒၢထီၣ်မ့ၢ်သးလဲၤမၤဘၣ်အ့ၣ်မတၤလဲၣ် ထံၣ်န့ၣ်ဝဲသး ထီၣ်လီၤသးက့ၤ နနီၢ်ဘျ့ၣ်န့ၣ်, သးမိၢ်သးပၢ်ဒီးဘၣ်ဝီစံၣ်ဘၣ်ဝီဃ့ဘၣ်ဝီဟးယၤ, သုအိၣ်ဒၣ်ဖဲအံၤ တဲဝဲဒၣ်သုလဲၤထီၣ်ဆှၢဝဲသးလၢ အဝဲဒၣ် ဖိၣ်ဃဲသိၣ်ဂဲၤအဃုာ်မး တဲဝဲဒၣ်, သုလဲၤတဘၣ်နီတဂၤ ဒီးလဲၤဘၣ် မ့ၢ်နတံၤလဲၤဘၣ်ဒီး နဘၣ်ပူၤဒီးတဲဝဲဒၣ်, မ့ၢ်လဲၤထီၣ်လၢဖိၣ်ဃဲသိၣ်ဂဲၤတၢ်လီၢ်တၢ်ကျဲ ကလဲၤဃုခးအီၣ် ဆဲးအီၣ်ကွၢ်တၢ်က့ၤ, အိၣ်ယၤ, တထံၣ်န့ၣ်ဒုး ဒ်သိးလၢနီၢ်ဘျ့ၣ်န့ၣ်မံဝဲဖဲမုၢ်ဂၤဒီးဖါတံၢ်ဟံၣ်န့ၣ် မုၢ်ဆ့ၣ်ထီၣ်ဂီၤ မုၢ်ဂၤဖါတံၢ်လဲၤထီၣ်ဆှၢဝဲန့ၣ်, မုၢ်ဂၤဒီးတံၤဂၤလဲၤထီၣ်တုၤတုၤလၢ အဘှၣ်လီၤအီၣ်မ့ၤဘိၣ်ဒီး ဖိၣ်ဃဲ သိၣ်ဂဲၤန့ၣ် တဲဝဲဒၣ်သးက့ၤဂၤဒီးသးတမၤတၢ်နီတမံၤဒီး မုၢ်ဂၤသ့ၣ်ဖါတံၢ်သးက့ၤအီၣ်မ့ၤဖဲအံၤ, မ့ၤဘိၣ်လၢအိၣ်ဒံးဒီးအံၤလီၤကျဲယံာ်ဘျီက့ၤထီၣ်ဒီး တုၤလၢအံၤဒုးနီၢ်ဘျ့ၣ်ဧၢ တဲဝဲဒၣ် ပဝဲဒၣ်ဒုးဖဲဆှၢနၤတုၤဝဲဖိၣ်ဃဲသိၣ်ဂဲၤအဃုာ်လီၤ တထံၣ်န့ၣ်ဒုး, ယၤဒီး ယံာ်ဘျီဒုးသုဆှၢတုၤသးလဲၤလၢညါန့ၣ်သးလဲၤဘၣ်လီၤ. တထံၣ်န့ၣ်ပှၤလဲၤဆှၢအီၤတုၤဘျီပှၤလဲၤဃုဟးအီၣ်ဝဲန့ၣ် ထံၣ်န့ၣ်ဖိၣ်ဃဲသိၣ်ဂဲၤန့ၣ်, ဒ်သိးလၢနီၢ်ဘျ့ၣ်န့ၣ်လဲၤလီၤဒီးလဲၤလဲၤလီၤတဃုပူၤလီၤလဲၤတုၤဝဲလၢဖိၣ်ဃဲသိၣ်ဂဲၤဒဲး တုၤဝဲလၢဖိၣ်ဃဲသိၣ်ဂဲၤဒဲးဒီးတၢ်ပှၤဒီးကွၢ်ဖိၣ်ဃဲသိၣ်ဂဲၤဒီးမ့ၢ်အီၣ်မ့ၤအီထံနၤလဲၣ် ကွၢ်န့ၢ်ဝဲဒၣ် ပခိၣ်ပအီၣ်ဝဲမ့ၤထွံသ့ၣ်ဆၣ်ကၠီဝံၤဘျီဒီး တၢ်မိၢ်ဒၢတဖံးတကဲမၤတကဲဒီးမံဝဲန့ၣ်, ဖိၣ်ဃဲသိၣ်ဂဲၤဃီလဲၤဖဲးသံၣ်ဖဲးဃုာ်လူၤ, ယံာ်ထီၣ်တစဲးတဲပၠးဒၣ်န့ၣ် ဖိၣ်ဃဲသိၣ်ဂဲၤန့ၣ် လဲၤဖဲးသံၣ်ဖဲးဃုာ်လၢအယံာ်ထီၣ်တစဲးလံ, တထံၣ်န့ၣ်ဒုးလဲၤဖဲးဝဲယံာ်ဘျီဒုးဟးက့ၤလၢမုၢ်ဘၣ်န့ၣ်န့ၣ်, ယဝဲမံ မံ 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 ဖဲန့ၣ်န့ၣ်ဒုး တထံၣ်န့ၣ်ဒုး မံဝဲဝံၤဘျီဒုး တၢ်မံဘျဲၣ်ဂဲၤတၢၤဖီဝဲမံ ဖီဝဲထံတဂၤလီၤ သ့တံၢ်တီၢ်မံ သ့တံၢ်တီၢ်ထံဝံၤဘျီဒုး ပှၤတထံၣ်န့ၣ်ဒုး ဖီထီၣ်ဝဲကလၤဝဲဝံၤဘျီဒုး ထိၣ်ကသဲဃၣ်လီၤဝဲဃဲဃဲ တုၤလီၤမိၢ်ကသၣ်ဝံၤသၣ်ဝဲကဘီကဘီ ပှၤဖိၣ်ဃဲသိၣ်ဂဲၤလၢဂီၢ်ဒီး တၢ်တနံၤညါခဲအံၤဒီးအံၤ မ့ၢ်မတၤဒုးကိၢ်မတၤဒုးဂီၤမးလၢကျီပၠးဃုာ်ကီခီ မ့ၢ်ဘ့ၣ်ဟူဘၣ်မ့ၢ်ကထံၣ်ဘၣ်တၢ်မ့ၢ်ယီၤ ဖိၣ်ဃဲသိၣ်ဂဲၤန့ၣ် ဟးက့ၤလီၤန့ၣ်ဒီး ကၠီဒီးဒီးခဲဒီးကျါဖဲဝဲ တၢ်တနံၤန့ၣ်ဒီးအတၢ်ဝံၤညီဖဲန့ၣ်ယဲလီၤ အတၢ်ဝံၤလံ တထံၣ်န့ၣ်ဒီးအဃုာ်န့ၣ်ဒုးဝံၤဖဲန့ၣ်လီၤ တထံၣ်န့ၣ်ဒုး အဃုာ်ဝံၤဘျီဒုး ဒ်သိးလၢအဝဲဒၣ်ဖိၣ်ဃဲသိၣ်ဂဲၤန့ၣ် အက့ၤအက့ၤအက့ၤဒီးအၢၣ်ဒီးကွၢ်ထီၣ်လံလၢဃီဒီးမ့ၢ် ဒီးလၢခံလၢညါဒီးဟးက့ၤလၢဃုာ်က့ၤဒီး ပှၤတမ့ၢ်အူတခုၣ်ပၢ်ဆါတခုၣ်ဒီး အအံၤဒီးသးကွၢ်ထီၣ်လၢသးဒဲဒီးမ့ၢ်မ့ၣ်အူခုၣ်ပၢ်ဆါခုၣ်အ့ၣ်တဘီလီၢ်ဒၣ်လဲာ် ဟး ဖိၣ်ဃဲသိၣ်ဂဲၤဟးက့ၤထူးကွၢ်ထူးကွၢ်အၢဒီးတိၤလိာ်သးညါန့ၣ် တထံၣ်န့ၣ် ဒ်န့ၣ် ဖိၣ်ဃဲသိၣ်ဂဲၤဟးက့ၤဒီး တဲထီၣ်တၢ်တထံၣ်ခံထံၣ် မ့ၢ်ဝဲသးလီၤဟီမးဟီနၤအံၤ သရၣ် နီၣ်ဘျ့ဧၢ မ့ၢ်ယတမၤနတၢ်နီတမံၤဘၣ် ခဲဂီၤအံၤဒုးနမိၢ်နပၢ် ကဟဲကူၣ်သံကူၣ်ကျီသံပဲာ်သံယၤဒုး သးခၣ်တဘူၣ်ဘၣ် နီၣ်ဘျ့ အအံၤဒုးဝဲဒုး ဝဲတဂၤဃီတပိၢ်တချုး တဲချုးအသးပှံၤထီၣ်ဒိၣ်ဒိၣ် ဃီဒိၣ်ဒိၣ်ဒီး ဒီးမ့ၢ်ဘၣ်လဲၣ် ကၠီလိၣ်ကၠီပၤအဖိမုၣ်ဒီး ယလဲၤမၤန့ၢ်မၤနါကိၢ်လံ ယံာ်ဘျီဒုးခွဲးလီၤဝဲတိာ်ဖိဒဲပူၤ ကွၢ်ဝဲတဂၤဒုးတအီၣ်မ့ၤအီထံ အကြၤလီၤဖဲခုတခၢၣ်ကိၢ်န့ၣ်ဒုးဟီမးဟီနၤဒ်န့ၣ် အ့ သရၣ်ကးအီၤတၢ်တတဲဘၣ် ကးအီၤတၢ်တတဲနီတဘျီဘၣ် အိၣ်ယံာ်ယံာ်ယံာ်တုၤလၢ အဝဲလဲၤဒၢးထီၣ်ထံဒၢးထီၣ်နိဝံၤလၢ ဒ်န့ၣ် ဖိၣ်ဃဲသိၣ်ဂ့ၤလဲၤဒၢးထီၣ်ထံဒၢးထီၣ်နိဝံၤဘျီဒုး နီၣ်ဘျ့ၣ်န့ၣ်ဒုးဂဲၤတကွၢ်မဲာ်န့ၣ် ဘျ့ၣ်တဲအီၤ တမ့ၢ်ဘၣ် သရၣ် ခွါဖိၣ်ဃဲသိၣ်ဂဲၤဧၢ, ယတမၤမံဃုာ်ဖီၣ်ဃုာ်ဘၣ်နၤ ဒီးနၤနီတမံၤ, တဲဝဲဒၣ်ဒီးတမံဃုာ်ဒီးပတမၤတၢ်နီတမံၤဒီး ဖိၣ်ဃဲသိၣ်ဂဲၤဒီးနထံၣ်ထီၣ်မၤသးဒီးနဟီၣ်ပသံမးမ့ၢ် သးဆိကမိၣ်က့ၤတဘၣ် ဆိကမိၣ်က့ၤတပူၤလၢၤဘၣ် တဲဝဲဒၣ်နီၣ်ဘျ့ၣ်ဧၢ ဒၣ်ဒုး သးဟီၣ်အံၤဘၣ်ဒၣ်ဒ် သးမ့ၢ်ကၢၢ်လီၤကိးဒုး နတထံၣ်ဘၣ်လၢသးလီၤ. အ့ ဒီးတၢ်ကၢၢ်လီၤတကိးဒီး နမ့ၢ်ကၢၢ်လီၤတကိးဒုး နမိၢ် နပၢ်အီၤဒီးတထံၣ်ဘၣ်လၢနၤဘၣ် နီၣ်ဘျ့ၣ်ဧၢ အံၤဒုးမၤရ့ ယံာ်ဘျီဒုး သးဒၢလံ တဲဖိၣ်ဃဲသိၣ်အံၤ နလဲၤဒၢဒီးမတၤတဂၤလဲၣ် သးတသ့ၣ်ညါဘၣ် ကိးဒၣ်သးမၤဒ်လဲၣ် သးနါကိၢ်လံအီၣ်လီၤမၢ် ဒီးသးဒၢထီၣ်ပယီၤအံၤ ဒီးသးမိၢ်သးပၢ်ဝီဃ့ဝီဟးလီၤ ထူဖံးထူထွံသးလၢဝီ ဟဲဝဲသုးဒဲန့ၣ် နကမၤဒ်လဲၣ် အ့ ဖိၣ်ဃဲသိၣ်ဂဲၤတဲအီၤမၤဒ်လဲၣ် ယဲဒုးယမၤတဘၣ်ဘၣ် တဲဝဲဒၣ် မ့ၢ်ဝီဃ့ဝီဟးဟဲလၢယဒဲဒီးအိၣ်အီၤဖဲအံၤ ဒီးဃ့လၢဂ့ၤဟးလၢအဂ့ၤ သးဖဲးသံၣ်ဖဲးဃုဒီးဝံၤလံသးကယီအီၣ်စၢၤနဒုး တထံၣ်န့ၣ်ဒုး ဒ်သိးလၢ နီၣ်ဘျ့ၣ်န့ၣ်ဒုး ပှၤဖိၣ်ဃဲန့ၣ်ဒုး ဖိၣ်ဃဲသိၣ်ဂဲၤမၤစၢၤလံ တထံၣ်န့ၣ်ဒုး ဖိၣ်ဃဲသိၣ်ဂဲၤမၤဒုး သ့ၣ်ညါဘၣ် ဝံၤတီၢ်ဝဲအထံအနိယံာ်တီၢ်ဒီးဖီကွံဒီးမံဖီဒီးထံ မၤဝဲမူးနီၢ်နီၢ် ယံာ်ထီၣ်ထီထီၣ်လံ ဆူၣ်က့ၤဆ့ကူ ဆူၣ်က့ၤဆ့ကၤတကဲဘၣ် ဖိၣ်ဃဲသိၣ်ဂဲၤဆူၣ်လဲၤလူၤနံၣ်ဖိဆ့ဖိ ဟဲဝဲတဂ့ၤမး နထံၣ်န့ၣ်ဒုး တၢ်တကိးတအိၣ်ဝဲဒၣ် အိၣ်ခံဂၤလီၤဒီး မုၢ်ဂၤဆ့ၣ်နီၤတဲတၢ်ခံဂၤန့ၣ် ပှၤ ဖိၣ်ဃဲမၤန့ၢ်ခဲအီၤ ခဲလၢာ်လီၤနၤသ့ၣ်န့ၣ်ဒုး ဖိၣ်ဃဲသိၣ်ဂဲၤမၤန့ၢ်ခဲအီၤမုၢ်နီၢ် ပှၤတဲဝဲဒၣ် တၢ်တနံၤန့ၣ်နုၤနၤသ့ၣ်န့ၣ်ဒုး တဲဝဲဒၣ် နီၣ်ဘျ့ၣ်ဧၢ တဲဝဲဒၣ်တနံၤညါသးကလဲၤဟးလူၤသးဃုာ်န့ၣ်ဧၢ, မ့ၢ်လဲၤအိၣ်လၢခံဒီးအိၣ်မူးနီၢ်နီၢ်, ဃ့ၢ်ကြီတဂ့ၤဟးကြီတဂ့ၤဧၢ. မ့ၢ်ကထံၣ်န့ၣ်ဒုးဒ်သိးလၢ ဖိၣ်ဃဲသိၣ်ဂဲၤန့ၣ်ဒုး အိၣ်ဒၣ်ထွံၣ်တဒုကဲန့ၣ် တဲအိၣ်ဒၣ်ထွံၣ်မိၢ်ဝံဖိတဒုကဲ အိၣ်ထီၣ်ဒီးထွံၣ်ဒီးတၢ်လဲၤဝဲန့ၣ် သ့ၣ်န့ၣ်လဲၤဝဲဘျီဒုး နီၢ်ဘျ့ၣ်န့ၣ် ကွၢ်ထွဲခံန့ၣ် ကွၢ်ထွဲအီၤဒုး ဖိၣ်ဃဲသိၣ်ဃဲလဲၤ အိၣ်ဒီးသုကူထံကူထံလဲၤ လဲၤလဲၤတုၤလၢ အဖဲးသံၣ်ဖဲးဃုာ်ကွၢ်န့ၣ် အထွံၣ်တဒုန့ၣ် ဖဲဘျၢၣ်ပူၤဒီးပမီၤဝဲဒၣ်လဲၤလိၤနၤအ့ မ့ၢ်ထွံၣ်တဒုအမီၤယဲၢ်မတၤဒ်လဲၣ် နသ့ၣ်န့ၣ် ဒ်သိးလၢနီၢ်ဘျ့ၣ်န့ၣ်ဒုး အကျဲ အဲၣ်ဒ်သိးဖိၣ်ဃဲသိၣ်ဃဲကျဲဘၣ် အတၢ်ပမီၤတၢ်ထၢတကုာ်ဒီး ဝဲလဲၤကွၢ်ဒီးလဲၤကွၢ်တၢ်ပူၤလဲၤ ပူၤလဲၤဘျီဒုး ထံအီၤန့ၣ် ဖိၣ်ဃဲသိၣ်ဃဲန့ၣ်ခူၣ်လီၤနၤသ့ၣ်န့ၣ် ခူၣ်ခူၣ်ခူၣ်လီၤပှီၤပူၤဘျီ ပကွၢ်လီၤတထံၣ်ဒုးအံၤအံၤ လၢာ်ဂီၤ လၢာ်လါ ပဒီဒူၣ်ဒီထၢ ဒ်န့ၣ်ဝဲဝံထီၣ်ဝဲဒၣ် နွံဖျၢၣ် ဖိၣ်ဃဲသိၣ်ဃဲန့ၣ် ကၠီၤထီၣ်ဝဲဒၣ်လၢာ်န့ၣ်နွံဖျၢၣ် ဒ်န့ၣ်ဒုး လဲၤလၢအဃုာ်လီၤနၤ ကၠီၤဝံၤထွံၣ်န့ၣ်မၤလံအလီၤမုၢ်လီၤ နွံဖျၢၣ်ဝံၤဝဲလၢ အဘၣ်ပိာ်က့ၤခးထိၣ်လၢကျဲခဲကိာ် လဲၤကွၢ်ဝဲဒၣ်သံအဃုာ် ဝံၤလီၤလံ တ့ၢ်န့ၣ်ဒုး လဲၤကွၢ်သံဃုာ်ဘျီ ပက့ၤခးအီၣ်ထိၣ်ဘျီ ယွၤက့ၤဒီးတိၢ်ဖိလံၣ်ဖိ တဘ့ၣ်တထံၣ်ဘၣ်နၤ ထံၣ်တၢ်နီတမံၤဘၣ် ဟးက့ၤလဲၤလဲၤဟးက့ၤတုၤလၢဟံၣ်န့ၣ်လဲၤကွၢ် နီၢ်ဘျ့ၣ်န့ၣ်ကၠီ လဲၤလၢဃုာ်ဟးက့ၤလံ အသးဟးက့ၤလံ တဲဝဲဒၣ် ဟးက့ၤတုၤဘျီဒီး နီၢ်ဘျ့ၣ်န့ၣ်လူၤလီၤဝဲနံၣ်အဆ့မ့ၢ်ဝံၤဘျီဒီးတၢ် ဖိၣ်ဃဲသူၣ်ဂဲၤအီၤဒီး အဲၣ်သိၣ်ဂဲၤအီၤဘၣ်လဲၤဆူၣ်ဝဲန့ၣ် လဲၤဆူၣ်ဝဲလၢထံထံလၢနိထံမၤဝဲကွၢ်ကွၢ် ဒုးအီၣ်ကွၢ်ဒုးအီၣ်ဝဲမုၢ်မုၢ်နီၢ်နီၢ် နတထံၣ်န့ၣ်ဒုး ကွၢ်ဒုးအီၣ်ကွၢ်ဒုးအီၣ်ဝဲဒၣ်တၢ်ဆူၣ်န့ၣ်ဒီး အကူသီယံၤထီၣ်ဒီးဒၢပှၢ်တကဲထီၣ်လၢၤဘၣ် တဲဒီးယံၤထီၣ်တကဲ ကဲထီၣ်လၢၤဘၣ်ဒီး ဖိၣ်ဃဲသိၣ်ဂဲၤန့ၣ်အိၣ်လၢအလီၢ်မံန့ၣ်မံတဂၤလီၤ. မံမုာ်ဝါဒီးဖီန့ၣ် နီၢ်ဘျ့ၣ်မ့ၢ်လီၤ ဖီပာ်ဆီလီၤအလၢၢ်ဘၣ်န့ၣ် တၢ်ကဘီဒီး ပျၢၢ်ပျၢၢ်ဆီလီၤလၢအလီၢ်မံကိၢ် တၢ်တဟါန့ၣ်ဒုး နီၢ်ဘျ့ၣ်န့ၣ်မံဒီထီၣ်စုလၢအခိၣ်န့ၣ်နၤ, ဝၤတၢ်အံၤဒုး သးအိၣ်မးဒီးဖိၣ်ဃဲသိၣ်ဂဲၤတဂၤအံၤ, ဒုးသးကွၢ်မးသးဒ်သိးဖိဒ်သိးဝၤ, ဒ်သိးဖိဒ်သိးမါမးလီၤ. အဲၣ်မးသးကွံမးသးတဘၢဘၢဘၢအံၤ, မ့ၢ်သးကမၤဘၣ်ဒ်လဲၣ်, တ့ၢ်န့ၣ်ဒုး ပှၤဝဲဆိကမိၣ်တၢ်တဘၣ်ဘျီဒုး ဖိၣ်ဃဲသိၣ်ဂဲၤန့ၣ် အလၢၢ်တဖၣ်န့ၣ် ကပီၤဖဲမံခိၣ်ဒီးကစၢ်ကသါဝဲဂီၤ ဒ်သိးလၢနီၢ်ဘျ့ၣ်န့ၣ်ဟဲလၢအဂီၤထံးနၤတ့ၢ်န့ၣ်ဒုး, တၢ်ဟဲဖီကလီၤဘျီဒုး တၢ်ခိၣ်ဝီၤမံဝဲမံသးဝဲကွၢ်အံၤ, နီၢ်ဘျ့ၣ်ကွၢ်ဒ်ဒုး မတၤလဲၣ်, လၢၢ်လဲၣ်လဲၣ် လဲၤဖီကလီၤဝဲပှၤမ့ၢ်လၢၢ်ဂ့ၤ, လၢၢ်ဝါမ့ၢ်ဘြၤမၠါလၢပှၤဝဲဒုး နတဲနာ်က့ၤလၢဖိၣ်ဃဲသိၣ်ဂဲၤဒုး တၢ်ဒုးတမ့ၢ်ဖိၣ်ဃဲသိၣ်ဂဲၤဘၣ်, ပှၤဝဲဒုးပှၤကနၣ်လီၤ, ပှၤမုၢ်ပှၤနီၢ်လီၤပှၤဝဲဒုး ပတထံၣ်န့ၣ်ဒုး, ဝဲမံနီၤဝဲဖဲအဂီၤထံးန့ၣ် အဝဲမံနီၤဝဲလၢဖိၣ်ဃဲသိၣ်ဂဲၤဂီၤထံးန့ၣ် မံနီၤပာ်တဲန့ၣ်, မံနီၤဖိၣ်ဃဲသိၣ်ဂဲၤဂီၤန့ၣ် မံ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 ဝဲတၢ်လၢဖးဖီမုၢ်န့ၣ်, ဖုသ့ၣ်နီၣ်ဝဲဘျီဒုးဒီးကွၢ်လီၤဂီၤထံးန့ၣ် တၢ်ဒုးအိၣ်လဲၣ်တ့ၢ်န့ၣ်, ကွၢ်လီၤဝဲ ယံာ်ဘျီဒုး ကွၢ်နီၢ်ဘျ့ၣ်ဧၢ ဘၣ်လဲၣ် နဟဲမံလၢကနမိၢ်နပၢ်မ့ၢ်သ့ၣ်ညါ ကမၤသံယၤ တမၤသံဘၣ် တဲဝဲဒၣ်. ဝဲဃ့ဝါဟါလၢတဘၣ် ယကွၢ်နမံတဂၤ နမံတသ့ ယအိၣ် ယအိၣ်တဂၤ ယအိၣ်နမုာ် ဂ့ၤဘျီဒုး တဘၣ်လိၣ်ဘၣ် တဲဝဲဒၣ် သးမၤန့ၢ်ဒီးနလီၢ်ဒီးနကျဲန့ၣ် တဲဝဲဒၣ် အိၣ်ဝဲလၢနလီၢ်နကျဲ ဒီးသးအိၣ်တသ့ဘၣ်. ယံာ်ဘျီတဆံဂၤန့ၣ် တဲတဲဒၣ် နီၢ်ဘျ့ၣ်န့ၣ်ကၢ်အီၤ နလဲၤမၤနလၢၢ်ဖုလဲၣ် တဲဝဲဒၣ်န့ၣ်, လၢလဲၤလၢဃုာ်အိၣ်တနံၤန့ၣ်မး တဲဝဲဒၣ်, ထွံၣ်ဖိဒုးမၤန့ၢ်ဝဲယၤဝဲဒီး ကွၢ်တမူကါက့ၤအီၣ်မ့ၤအီထံ ကကပီၤဝဲန့ၣ် နီၢ်ဘျ့ၣ်တဲအီၤမၤကြီမၤក្រាးတဂ့ၤ တဲဝဲဒၣ်, ပာ်ပကလဲၤထီၣ်ဆါလူၤ ပှၤကူပှၤဝ့ၢ်န့ၣ် ကကိးကတၢ်အိၣ်တၢ်ယၢၤထီၣ် အါမ့ၢ်ယၤလဲၣ် မ့ၢ်နၤဒ်န့ၣ် အပာ်အဝဲနီၤဒ်န့ၣ် ပာ်န့ၢ်ဝဲအလီၢ်မူနီၢ်နီၢ်ဒ်န့ၣ် ပာ်န့ၢ်ဝဲဒၣ်အလီၢ်ကၠၢ်ကၠၢ်နးနး ဒ်န့ၣ်ဒုး ဝဲအိၣ်ဒီးနီၢ်ဘျ့ၣ်ခံဂၤန့ၣ်ဒုး သ့ၣ်ညါ တဲဝဲဒၣ် အိၣ်လၢနလီၢ်တခီ နတဲဝဲဒၣ် အိၣ်တသ့လၢၤဘၣ် ဝဲတဂၤတဲအီၤ အိၣ်လၢလီၢ်မဲာ်ကဟီၣ်ကၠါမၤကွ့မၤခွါဘျီဒုး, အဝဲမံကိးက့ၤဒီးနီၢ်ဘျ့ၣ်ဖဲန့ၣ်န့ၣ် တ့ၢ်န့ၣ်ဒုးဝဲအိၣ်လီၤ, တ့ၢ်န့ၣ်ဒုးအိၣ်ဒီးနီၢ်ဘျ့ၣ်ဒုးကဲဝဲလၢအမါန့ၣ် တ့ၢ်န့ၣ်ဒုးမံဃုဖီၣ်ဟုဝဲခံဂၤ, ပှၤအဲၣ်ဝဲကွံဝဲဂ့ၤမး တ့ၢ်န့ၣ် မံဖိဆီဖိသ့ၣ်ညါဘၣ်, အိၣ်ဃဲသိၣ်ဂဲၤဆူၣ်လဲၤလူၤ, တ့ၢ်န့ၣ်ဒုးအိၣ်ဝဲတတီဖိတုၤလၢ အိၣ်ဃဲသိၣ်ဂဲၤ လဲၤထိၣ်ဃုာ်ထိၣ်ဘုထိၣ်ဟုဝံၤလံ, နီၢ်ဘျ့ၣ်ဒုးဖိအိၣ်လီၤလီၤ တ့ၢ်န့ၣ် တဲဝဲဒၣ် တၢ်ဘၣ်ဒီးသးဖိတနၤညါခဲဒုးကအိၣ် ထံၣ်န့ၣ်ဒုး, ဒီးမ့ၢ်အိၣ်ဒီးအိၣ်ဝဲန့ၣ် ထံၣ်န့ၣ်ဒုးပှၤတုၤလၢအပိာ်မုၣ် နီၢ်ဘျ့ၣ်န့ၣ်ဒုး ဟုဖၢဆါထီၣ်လံ, ထံၣ်န့ၣ်ဒုးတတီဖိန့ၣ်ဒုး မုၢ်ဘူးဝါထီၣ်လီၤဒီးအဖိအိၣ်ဖျဲၣ်လီၤဒ်န့ၣ် အဖိအိၣ်ဖျဲၣ်လီၤဒုးအပိာ်ခွါကနၤဒ်န့ၣ်, ပှၤဒိၣ်တၢ်ဂ့ၤမး, မုၢ်နီၢ်နီၢ် နၤတ့ၢ်န့ၣ်အိၣ်ဖျဲၣ်လီၤလံ, တ့ၢ်န့ၣ်နီၢ်ဘျ့ၣ်န့ၣ်အိၣ်လၢဝဲလဲၤဃုဝဲ အဝဲလဲၤဃုဝဲဒၣ်ဒံၣ်ဖိညၣ်ပီဒီး ဟဲက့ၤဒုးအီၣ်ဒုးအီဝဲန့ၣ်, နၤတ့ၢ်န့ၣ်ဒုးအီၣ်ဝဲမုၢ်မုၢ်နီၢ်နီၢ်, ဘၣ်ကိၢ်ဘၣ်ဂီၤဘၣ်, တ့ၢ်န့ၣ်ဒုးဟဲက့ၤဒုးအီၣ်ဝဲကကနၤနၤ တ့ၢ်န့ၣ်ဒုး ဒုးအီၣ်ဝဲဝံၤလံ, တဂီၤတဂီၤ အဝဲနီၢ်ဘျ့ၣ်ဒုးဟးဃုပာ်န့ၢ်ဝဲဒၣ် လၢအဖိစံးအိၣ်န့ၣ် မ့ၢ်ဒံၣ်ဖိအမ့ၢ်ညၣ်ပီသ့ၣ်ညါအီၣ်ဘၣ်ကိးမံၤ တၢ်နၢဃံနၢခိၣ်လီၤတဒုးအီၣ်ဝဲဘၣ်နၤဒ်န့ၣ်ဒုး ပှၤ တုၤနုၤနီၢ်ဒွဲၣ်အီၣ် အက့ၢ်ငါ အဝဲဝံၤဒုးအိၣ်လၢဒဲကွၢ်ဖိလီၤတ့ၢ်န့ၣ်ဒုး တဘၣ်ဖံးတဘၣ်မၤ ပိာ်ဃဲသိၣ်ဂဲၤတပျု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 ၤဒ် တ့ၢ်န့ၣ်ဒုး မၤကူးမၤဘုမၤဟု ပကတဲမးလၢအချ့ ကကူးဘုကူးဟုဝံၤလံ တဲဝဲဒၣ်နီၢ်ဒွဲၣ်ဧၢ, နီၢ်ဘျ့ၣ်ဧၢ, အအံၤဒုးနကဘၣ်က့ၤလၢနံၣ်ယၤသၢ တဲဝဲဒၣ်ဒ်ညါလဲၣ်တ့ၢ်န့ၣ် ထိၣ်ဒီးဖိၣ်ဃဲ သိၣ်ဂဲၤန့ၣ်ဖးယံာ်လံက့ၤ နီၢ်ဘျ့ၣ်ဒၣ်ကန့ၢ်ခံနံၣ်သၢနံၣ်တုၤလၢအဖိခွါန့ၣ် လိၣ်ဘိဖိထီၣ်နၤထံၣ်န့ၣ် ပှၤတဲဝဲဒၣ် အလိၣ်ဘိဖိထီၣ်ဘၣ် ပှၤအမိၢ်ခံန့ၣ်သ့ဒီးညါအံၤ ဟးပိာ်အမိၢ်ခံသ့ကနၤလံ တ့ၢ်န့ၣ်ဒုး ဘၣ်ဒီးယံာ်ဘျီဒုး တဲဝဲဒၣ်ဖိခွါဧၢ ပက့ၤလီၤလၢသဝီပူၤခံဂၤတဲပၢ်နပၢ်န့ၣ် အဝဲတဲဘၣ်ဝဲန့ၣ် သးက့ၤလီၤလၢဝီပူၤက့ၤလီၤဆါတၢ်မ့ၢ် ကကနုာ်အသးတ့ၢ်န့ၣ်ဒုး ဒ်သိးဝဲလၢ နီၢ်ဘျ့ၣ်န့ၣ် ဟးက့ၤလီၤလံ တလၢာ်တထၢၣ် ဟးက့ၤ ဟးက့ၤတုၤဝဲလၢ သဝီဃၢၤန့ၣ် တက့ၤလၢသဝီပူၤတဘူၣ်ဘၣ် တဲပၠးဒၣ်န့ၣ် ဟးက့ၤတုၤဟးက့ၤဆါဝဲလၢာ်တဖျၢၣ်န့ၣ်ဒုး ပှၤ ဟးက့ၤဆါန့ၣ်တထ့ ဖဲန့ၣ်ဝံၤဘျီဒုး တထ့ပှ့ၤတၢ်ဒုး ပှၤကျိဖိစ့ဖိဒုး တဘၣ်တုၤအီၤ တဘၣ်တုၤဘၣ်အီၣ်ညီပူပူလီၤလီၤယနၤ တ့ၢ်ဒုးဆါလီၤဒုး ပှၤ ဆါဝဲဝံၤဘျီဒုး က့ၤထီၣ်လီၤဒုး က့ၤထီၣ်ဝဲလၢ အတၢ်လီၢ်တၢ်ကျဲန့ၣ်နၤ ပှၤတဘျီခံဘျီသၢဘျီနၤ ဆါလဲၣ် သၢဘျီဒုး ဒ်သိးလၢနီၢ်ဘျ့ၣ်န့ၣ်ဒုး တၢ်အိၣ်တၢ်ယၢၤဟံၣ်ဃီဖျါကၠိထီၣ်လံ, ကဃီအိၣ်လၢကစၢၢ်ခိၣ်, ပှၤလဲၤကွၢ်ဝဲန့ၣ် အဟံၣ်အဃီဖျါထီၣ်လံ, ဒီးပျဲၢ်ဒီးဘီၣ် စိပြး နကဲပျးတၢ်န့ၣ် ဒီးပျဲၢ်ဒီးဘီၣ်န့ၣ်ဒုး တထံၣ်န့ၣ်ဒုး အိၣ်ဝဲဒီးပျဲၢ်ဒီးဘီၣ်ဒုးဖျါထီၣ်လံ, တထံၣ်န့ၣ်ဒုး မၤသ့အီၣ်သ့ထီၣ်လံ, တထံၣ်န့ၣ်ဒုး ပှၤတဲဝဲဒၣ် ဒ်သိးလၢ နီၢ်ဘျ့ၣ်န့ၣ်ဒုး က့ၤလီၤလၢအပၢ်အိၣ်န့ၣ်ဒုး နက့ၤလီၤလၢအပၢ်အိၣ်ဘျီဒုး အပၢ်တဲအီၤ နက့ၤဃုမလီၤ, အကဲသးဖိခွါ နလဲၤန့ၢ်တၢ်ဖိသၣ်ဒီးလီၤဒီးသးကၢ်ဖိ ပှၤက့ၤင့ၤကု တဲဝဲလိာ်သးဒီးအပၢ်န့ၣ် တဲဝဲဒၣ် သးကက့ၤကၠီၤဆါန့ၢ်ကွၢ်လၢဖျၢၣ်ခံဖျၢၣ်, ပၢ်ကသးက့ၤကၠီၤဆါလၢ ဖဲလဲၣ်ပၢ်အီၤဒုး, ပၢ်ဟ့ၣ်ဒုးတဲန့ၢ်အီၤအံၤ, တထံၣ်န့ၣ်ဒုး က့ၤထီၣ်လၢဆါဝဲဝံၤလံ, ပၢ်ပှ့ၤတၢ်လၢလၢပှဲၤပှဲၤ အပၢ်ဟ့ၣ်လီၤဒီးအပျဲၢ်ဒီးအဘီၣ်တနီၤဘျီဒုးက့ၤ ဟးကိးက့ၤတုၤကွၢ်အၢ ပာ်ကူပာ်ကညီနၤဧၢ, ဒ်န့ၣ်ဒုး မ့ၢ်လဲၤအိၣ်ဝဲလၢနီၢ်ဘျ့ၣ်အိၣ်န့ၣ်ဒုး ပှၤက့ၤန့ၣ်အပျဲၢ်အဘီၣ်န့ၣ်ဒီးကျိၣ်န့ၣ်ဒီးစ့န့ၣ်ဒီး ကဒၣ်ဒီးထူဒီးလွဲ, ပှၤ မ့ၢ်တထံၣ်န့ၣ်ဒုး တဘၣ်ကိၢ်လၢၤဘၣ် တဲန့ၣ် အပျဲၢ်အဘီၣ်အိၣ်လၢအစုတံၢ် လၢအဂီၤထံးရဲၣ်ဒုးမုၢ်မုၢ်နီၢ်နီၢ် နၤတထံၣ်န့ၣ်ဒုး ဒ်သိးလၢနီၢ်ဘျ့ၣ်န့ၣ်ဒုး မၤတဘၣ်လၢၤဘၣ် တထံၣ်န့ၣ်ဒုး ကက့ၤထီၣ်အိၣ်ခွဲလၢအဟံၣ် က့ၤထီၣ်လၢဃီဒုး အမိၢ်အပၢ်ထံၣ်က့ၤအီၤလၢအဂ့ၤလီၤ တထံၣ်န့ၣ်ဒုး ကက့ၤအိၣ်ဝဲဒီးအမိၢ် က့ၤအိၣ်ဒီးအပၢ်ဒုး တအိၣ်ဝဲတသ့လၢၤဘၣ် တထံၣ်န့ၣ်ဘၣ်လဲၤအိၣ်ဝဲလၢ ဖိၣ်ဃဲသိၣ်ဂဲၤတၢ်လီၢ်န့ၣ် တထံၣ်န့ၣ်ဒုး အမိၢ်ပၢ်မၢက့ၤ သးထါက့ၤလၢၤဘၣ် တဲမိၢ်ပၢ်သ့ၣ်ညါဒုး မၤသ့အီၣ်သ့မၤထီၣ်အီၣ်အိၣ်လံ တၢ်လၢနီၢ်ဘျ့ၣ်ဒီးဖိၣ်ဃဲသိၣ်ဂဲၤဒုး န့ၢ်ဘၣ်လိာ်သးဖဲန့ၣ်ဒုး တၢ်ကူၣ်ဘၣ်ကူၣ်သ့တၢ်ဂ့ၢ်တၢ်အိၣ်ဒုးကတၢၢ် ဖဲ နီၢ်ဘျ့ၣ်ဒီးဖိၣ်ဃဲသိၣ်ဂဲၤဒုးကတၢၢ်လံ တၢ်ဘျုး